ပှၤပိာ်မုၣ်န့ၣ်မ့ၢ်ဃုဝဲတၢ်ဂံၢ်ဂံၢ်သးတဘၣ်ဖဲဂံၢ်ဘၣ်တဲဝဲန့ၣ်, ဒီးမ့ၢ်တၢ်ပှ့ၤရၣ်ယံၤမးနီၤ, တၢ်မၤအတဲဘူၣ်ဘၣ်လီၤနီၤ, အတဲဘူၣ်ဘၣ်လီၤအမဲာ်ဆှး, တၢ်လၢယၤအံၤ, ယလီၤကီတၢ်မၤလိခါန့ၣ် ဒိၣ်တဲယိာ်ယၤန့ၣ်တၢ်မၤလိ တဲဝဲနၤနီၤ, ပှၤပိာ်မုၣ်န့ၣ် ပှၤတဲလၢ အတလိၣ်ဘၣ်တၢ်ဘၣ်, တၢ်ကြီလီၤ, မ့ၢ်လိၣ်ဘၣ်တၢ်ဘၣ် ဟံးဝၤဘၣ်, ဟံးဝၤန့ၣ် တၢ်တီၤဒိၣ်ကတၢၢ်တၢ်, တၢ်မ့ၢ် အဝဲ တၢ်မုၢ်ကွၢ်ဂၤမၤလၢတဝီန့ၣ်, ကိးနၤမံၤဘၣ်နီၤ, အတၢ်မ့ၢ်ဟိးထီၣ်ကွၢ်တၢ်တၢ်ဂ့ၤဂ့ၤသးဒီးဖဲဂုာ်န့ၣ်တဝဲ အတၢ်ပ့ၢ်တီၤတဒီဘၣ်, တၢ်ဂုာ်လၢခံဂီၢ်, အတဲဝဲတဘူၣ်ဘၣ်နီၤ, တဲဝဲတဘူၣ်ဘၣ်, မ့ၢ်ကီးဒ်အဲၣ်ဒိးမၢတၢ်ဃးဃ့လံနီၤ, တၢ်ဒိၣ်တဲလၢၤဘၣ်, တၢ်ဒ့ၣ်တပီၤ, မ့ၢ်ကန့ၣ် မ့ၢ်အါထီၣ်တၢ်မၤလိလၢနအိၣ်တခါမး ပိာ်မုၣ်ပိာ်ခွါဒ့ဒ့သိးလီၤ တဲအါလီၤသးသ့နီၢ်ဂၤနီၢ်ဂၤ, ပိာ်ခွါန့ၣ် ပိာ်ခွါဒ်ကန့ၣ်ဘၣ်ဒိၣ်, ပိာ်ခွါန့ၣ် အၢသံ, အၢဝဲလဲၣ်န့ၣ်, နမၤလၢအၢလီၤပာ်ဒီးပ့လ့ကၠီယၤ, ဒီးပၢ်ခဲလၢာ်ပိာ်ခွါ, မ့ၢ်တကျိၤ, နၢ်ကလီၤတၢ်ဝဲနၢ်ကျဲကျဲ, အတုၤမ့ၢ်ဟိပၠးကဲသိးနၤဒုးအကဒဲးသီၣ်ပာ်ပာ်ပာ်, ကဒဲးသီၣ်ပာ်ပာ်ပာ် တဲဒိၣ်တကိးတၢ်ဂီၤမူဒိၣ်ဘူးလီၤနီၤ, တဲဒိၣ်ဃိမ့ၢ်တဲအါတၢ်ဒုးတၢၢ်ဝံၤလီၤနီၤ, တၢၢ်ဝံၤ, တဲအါတၢ်တဘူၣ်နီတစဲးဘၣ်နီၤ, တဲအါဘၣ်တၢ်ဒီးအိၣ်တီလီၤ, အမ့ၢ်တအိၣ်နီတ, ဘၣ်တူၢ်ဆိ ယဒိၣ်ယံၤန့ၣ် တဲတၢ်တပီၢ်မုၢ်အယဲၢ်ဝဲပှၤနီၤ, မ့ၢ်တဲတၢ်စူၤယၤအိၣ်လံ, အအိၣ်လၢဟံၣ်အတဲတၢ်စူၤယၤ, အအံၤန့ၣ်ဆူၣ်ဒၣ်, အအံၤန့ၣ်ဆူၣ်ဒၣ် မိၢ်တၢ်တၢၢ်ဝံၤလၢလၢလီၤ, မ့ၢ်တၢ်တၢၢ်ဝံၤဒီး ပှၤမ့ၢ်ဟ့ၣ်ဝဲတၢ်ကလီကီဒီး သးဘၣ်ဒိ, မ့ၢ်မံမီၢ်မးသးဘၣ်ဒိလံ, ပှၤမ့ၢ်ဟံးတၢ်န့ၣ်မး, ယမံမီၢ်ဘၣ်ယသးဘၣ်ဒိ, ဒီးယကွၢ်လၢကတအံၤတအံၤန့ၣ် ယဆိကမိၣ်လၢတဲဒၣ်တမုာ်ဒီးဟးဘၣ်, တၢ်န့ၣ်ဒ်နမၤဘူးအဝဲလၢ်လၢမုၢ်နၤခီ, လၢမၤဘူးအက့ၤမၤဘူးယၤဟီ, မုၢ်နၤခီန့ၣ် မုၢ်နၤခီတအံၤန့ၣ်ဧါ, မုၢ်နၤခီအံၤန့ၣ်ဘၣ်, တူၢ်အကိာ်ပူၤမးအံၤတူၢ်ဘၣ်, မုၢ်နၤခီ, ဘၣ်မုၢ်တၢ်ကွၢ်ဒုးသူၣ်ဂဲၤဖီ မုၢ်ဃ့ၢ်လီၤလံ ဘျီဒီးအကလုၢ်လီၤကိးလံ မုၢ်တၢ်ကွၢ်တခါလီၤနီၤ, အအံၤန့ၣ်သံလီၤဂီၤခီခီပၤန့ၣ်, မုၢ်ဟါလီၤတၢ်က့ၤလီၤ, မုၢ်ဟါလီၤခီဒီး မုၢ်ဃ့ၢ်လီၤခီဒီး အဝဲကလုၢ်စီၤလီၤလံ ဒီးတဲ အပိာ်ခွါယါတဒ်သိးလီၤစးမ့ၢ်နီၤ, အဒ်သိးလီၤတၢ်လံမးအိၣ်နီၤ, အဒ်သိးလီၤ, အဒ်သိးလီၤပိာ်ခွါန့ၣ်, ပတဲတၢ်ခိၣ်ဘိကိးကျါခံန့ၣ် အတမၢအတၢ်ကမၣ်တုၤသီၣ်ခိၣ်ထံးဒံးဧါ, မ့မ့ၢ်ပိာ်ခွါန့ၣ် အတမၢအတၢ်ကမၣ်တုၤလၢအဃံဝါ, အညၣ်လီၤကရဲၣ် ဒံး, ပိာ်ခွါန့ၣ်ကံန့ၣ်ပိာ်မုၣ် ဒံး, နကၢ်တလၢဘျီ ယပာ်ဝဲလဲၣ်ဒိၣ်, ပာ်ခဲလၢာ်, ပာ်ခဲလၢာ်လၢ ပိာ်ခွါန့ၣ် တဲဒၣ်, တဲဒၣ်ကနၤယဲၢ်, မုၢ်အခီပိာ်ခွါမ့ၢ်အံၤန့ၣ် မုၢ်ဃ့ၢ်လီၤပိာ်ခွါကလုၢ်စီၤ, နကမ့ၢ်လၢပိာ်ခွါဒီးအါတက့ၢ်ဒ်န့ၣ်လီၤ, မ့ၢ်လဲၤတၢ်တၢ်ပှၤသ့ၣ်, ဒီးလၢပိာ်မုၣ်ဟါမးလၢအအံၤန့ၣ်အဆ့ၣ်ဒီး အတအံၤန့ၣ်ဘၣ်ဆ့ၣ်န့ၣ်အိၣ်ယၤ ပိာ်မုၣ်ဒုး every day လီၤမုၢ်မး, ပိာ်မုၣ်တၢ်အိၣ်သးဂ့ၤဒိၣ်လီၤမး, မ့ၢ်လိၣ်ဘၣ်တၢ်ဟးကၠီၤပှၤပိာ်ခွါဒ်လီၤ, ဟဲ, တမ့ၢ်နီၤ တၢ်န့ၣ်နီၤ, ဘၣ်တဲဒၣ်ဖဲက့ၤတၢ်နၤ ပှၤပိာ်မုၣ်န့ၣ်မ့ၢ်ဃုဝဲတၢ်ဂံၢ်ဂံၢ်သးတဘၣ်ဖဲဂံၢ်ဘၣ်တဲဝဲန့ၣ်, ဒီးမ့ၢ်တၢ်ပှ့ၤရၣ်ယံၤမးနီၤ, တၢ်မၤအတဲဘူၣ်ဘၣ်လၢ်နီၤ, အတဲဘူၣ်ဘၣ်လီၤအမဲာ်ဆှး, တၢ်လၢယၤအံၤ, ယလီၤကီတၢ်မၤလိခါန့ၣ် ဒိၣ်တဲယိာ်ယၤန့ၣ်တၢ်မၤလိ တဲဝဲနၤနီၤ, ပှၤပိာ်မုၣ်န့ၣ် ပှၤတဲလၢ အတလိၣ်ဘၣ်တၢ်ဘၣ်, တၢ်ကြီလီၤ, မ့ၢ်လိၣ်ဘၣ်တၢ်ဘၣ် ဟံးဝၤဘၣ်, ဟံးဝၤန့ၣ် တၢ်တီၤဒိၣ်ကတၢၢ်တၢ်, တၢ်မ့ၢ် အဝဲ တၢ်မုၢ်ကွၢ်ဂၤမၤလၢတဝီန့ၣ်, ကိးနၤမံၤဘၣ်နီၤ. လၢကိးဝဲဒၣ်. အတၢ်မ့ၢ်ကိးထီၣ်ပှၤတၢ်တၢ်ဂ့ၤဂ့ၤသးဒီးဖဲဂုာ်န့ၣ်တဘ့ၣ်. အတၢ်ပ့ၢ်တဒီဘၣ်. တၢ်ဂုာ်လၢခံဂီၢ်. အတဲဝဲတဘူၣ်ဘၣ်နီၤ. တဲဝဲတဘူၣ်ဘၣ်. မ့ၢ်ကီးဒ်အဲၣ်ဒိးမၢတၢ်ဃးဃ့လံနီၤ. တၢ်ဒ့ၣ်တဲလၢၤဘၣ်တၢ်. တၢ်ဒ့ၣ်. မ့ၢ်န့ၣ် မ့ၢ်အါရၣ်တၢ်မၤလၢနအိၣ်တခါမး. ပိာ်မုၣ်ပိာ်ခွါဒ်န့ၣ်သိးလီၤ တဲအါလီၤသးသ့နီတဂၤနီတဂၤ.